ည 11 နာရီလောက် ရောက်။ အော် လမ်းခွဲသွားတာ သူတို့။ ဟုတ်ကဲ့ သူတို့ အကယ်၍ဆိုတော့ ဒီထဲရောက်တော့ သေနတ်တွေ အကုန်အပ်တယ်။ ဟုတ်လား။ အကုန်လုံးတော့ ပါသွားလား။ အကုန်လုံးတော့ ပါသွားလားလို့။ ဟုတ်ကဲ့။ ရဲတွေ ဘာတွေ အကုန်လုံး ပါသွားလား။ အကုန်လုံး ဟုတ်ကဲ့။ အော် ဖုန်းတွေ ဘာတွေ မသိမ်းဘူး။ မသိမ်းဘူး၊ ဖုန်းတော့ မသိမ်းဘူး၊ လက်နက်ခဲယမ်း အကုန်သိမ်းတယ်။ အော် တော်တော်များများ ပါသွားလား။ တော်တော်များများ ပါသွားလား။ အကုန်လုံးနေမှာ ကျွန်တော်တို့ အားလုံးပေါင်း စစ်တပ် 355 လက်ကျန်၊ 356 လက်ကျန်၊ ဗျူဟာရယ်၊ 357 တရင်းလုံးရယ် ပေါင်းလိုက်မလို့ 500 600 လောက်ရှိတယ်။ လူအင်အားလေ။ ဟုတ်တယ်။ အော် အကုန်လုံး အကုန်လုံး လာကယ်တယ်ဆိုတော့ ကားနဲ့ ဒီထဲရောက်အောင် အကုန်အပ်တယ်။ ဒီက ဟာ ဟို အဲ အေး အကုန်အပ်လိုက်ရတယ်။ တယောက်မကျန်။ ဗျူဟာမှူးပဲ စားအပ်ရတယ်။ ဗိုလ်ချစ်သူ လုပ်တာလား။ ဟုတ်တယ်။ လူကြီးတော့ အပ်ပြီဆိုတော့ ကျွန်တော်တို့ မအပ်လို့ မရတော့ဘူးလေ။ အဲ့လိုမျိုးဗျ။ ပွဲပဲနော်။ နေတော့ အေးဆေးဆေး နေရတယ်မလား။ အေးပေါ့၊ ညရောက်တယ်ဆိုတော့ ည ဒီလို ထမင်းထုပ်တွေပေးတယ်၊ ရေတွေဝေတာပေါ့။ ဒါပေမဲ့ အကုန်သိမ်းတယ်။ တဒါတော့ မပေးချင်ဘူး။ အကုန်အပ်၊ အကုန်လုံး စုသိမ်းသွားတာ။ ဘယ်လိုလာမှန်း မသိတော့ဘူး။ ဒါပေမဲ့ အခု လူကြီးတွေ ကျွန်တော်တို့ သိပ်မကြည့်တော့ ကျွန်တော်တို့ ဘယ်လိုခေါ်မလဲ၊ ဟိုဒင်းပေါ့၊ လက်နက်ချ အညံ့ခံလိုက်တဲ့ ပုံစံမျိုးပေါ့၊ BGF ဆီမှာ။ အဲ့လိုပုံစံမျိုး ဖြစ်နေပြီ။ ဒုက္ခပဲနော်။ ဟုတ်။ ကဲတော့ ကိုရအောင် ဝင်လာမယ်။ ရဲတွေတော့ ပါသွားတော့။ ရဲတွေလည်း ပါသွားတော့။ သိတယ် အကုန်လုံး။ ဟိုကြည့်တော့။ သူက ဘယ်သွား။ ဟမ်။ ရပါနဲ့။ တက်မတည်တယ်ပဲ ကံကောင်းတော့ပါ။ အော် ဟုတ်ကဲ့ ဟုတ်ကဲ့ နော်။ ဟုတ် ဟုတ်။ ကျွန်တော်တို့ အဖွဲ့တွေ ဘယ်လောက် လူအင်အား ဘယ်လောက်ရှိလို့။ ဒီမှာ ဒီမှာလား။ ရှိဝ မိသားစုတွေ အိမ်ထောင်သည် ဟို ဘာညာပြောဆို 500 600 ကျော်လောက် ရှိမယ်။ ဟုတ်လား။ အော် ဒုက္ခ။ အေးလေ ဘယ်လိုပဲဖြစ်ဖြစ် ကောင်းတဲ့ကနေ ဘယ်လိုတော့ ထွက်တော့ ထွက်လာမှာလို့။ ဟုတ်ကဲ့ ဟုတ်ကဲ့။ ဟုတ်ကဲ့ ဟုတ်ကဲ့။ နောက်ထူးလည်း ပြောပြတယ်ကိုနော်။ ဟုတ်ကဲ့ပါ ဟုတ်ကဲ့ပါ။ ဟုတ်။ တၢ်ဒုး တၢ်ဂ့ၢ်ဝဲအံၤန့ၣ် လီၢ်ကၢ် ပယီၤလၢလီၢ်ကၢ်ဒုးန့ၣ် ဟဲက့ၤဆှၢဒီးဖဲအံၤ အဃိန့ၣ် လီၢ်ကၢ်န့ၣ် တလိၣ်လိၣ်ဘၣ်က့ၤဆှၢန့ၣ် ဘၣ်ထိၣ်တီၤတဂၤလဲၤမး ဘၣ်ဃးလၢဟီၣ်ကဝီၤန့ၣ် ဘၣ်ဃးလၢအဝဲဒၣ်တၢ်ပၢတၢ်ပြးလ့တက့ၤဆီလီၤ ယဝဲတန့ၢ်လၢၤဘၣ်. အခဲအံၤ လဲၤကိးန့ၢ်ဝဲဝံၤ ဟဲက့ၤပာ်လၢကိးကိးဝံၤ တနံၤညါအံၤ စးထီၣ်ဆှၢဂ့ၤဝဲလံ. ပယီၤသုးဒီးအဖိဒီးအမါ အဆှၢဆိက့ၤဝဲအတၢ်စုကဝဲၤ အဃန့ၢ်ဝဲတခိၣ်ဘၣ်တဘူးဘၣ်. ကျိန့ၣ် အဃန့ၢ်တဝဲတခိၣ်ဘၣ်တဘူးဘၣ် ဘၣ်ဆှၢဝဲခဲလၢာ်လီၤ. အဃိန့ၣ် ပှၤတသ့ၣ်ညါဘၣ်. ပှၤကူပှၤသူၣ်ခုသးခုကံကဲၤ နကွၢ်တကထြၢန့ၢ်ဘၣ် နဘၣ်ကွၢ်ခံကထြၢသၢကထြၢ ပယီၤဖိခိးဒုးန့ၢ် VGA ဒီး KNLA အဂီၢ်န့ၣ် ခိးဃံန့ၢ် ဟဲက့ၤခိးဆှၢဆူကိးကိး ခိးဆှၢလီၤက့ၤ ပယီၤဖိခိးဒုးန့ၢ် ဝံၤဒီးလၢ တၢ်ဖီခိၣ်အီၤန့ၣ် မူတူစ့ဖိအီၤဒုးန့ၣ် ခိးရဲၣ်ခိးကျဲတၢ်ဖီခိၣ်တပတီၢ်, တၢ်ဖီလာ်တပတီၢ်န့ၣ် VGA ဒီး KNLA လၢအကိးပသူလိာ်သးလၢကီၢ်သူလ့ၤခဲအံၤ ခိးဆှၢက့ၤန့ၢ် ဃ့န့ၢ်အမ့ၢ်ဘူး ဃ့န့ၢ်ကွၢ်သ့ 120 ဃ့န့ၢ်ကွၢ်တခိၣ်လီၤ. ပယီၤဟဲကွံာ်လီၤကျဲအီၤလၢဘိခဲလၢာ် ဃ့န့ၢ်တခိၣ်မးတဘူးဘၣ်. ယအဲၣ်ဒိးဒုးသ့ၣ်ညါက့ၤဝဲ တၢ်ဂ့ၢ်တၢ်ကျိၤလၢပှၤဆှၢတၢ်ကလုၢ်တခါန့ၣ် ဘၣ်ဃးလၢပှၤကဆှၢက့ၤပှၤကညီန့ၣ် လ့ၤတက့ၢ်, ဘၣ်ဃးလၢသုးက့ဃု ဒီးပှၤတီခိၣ်မဲာ်ဒံအမ့ၢ် Cobra မ့ၢ်ဂ့ၤ, သုးက့ဃုပှၤဘၣ်မၤဒါမ့ၢ်ဂ့ၤ, သ့ၣ်တဖၣ်န့ၣ်လ့ၤတက့ၢ်. မ့မ့ၢ်လၢကစၢ်ဒီးဘၣ်သ့ၣ်သ့ၣ်လၢကဆှၢမးနီၤ, မ့မ့ၢ်လၢအဝဲန့ၣ် တၢ်စုကဝဲၤဒီးတဆှၢဘၣ်. ပှၤလၢအတဲလၢပှၤဆှၢက့ၤတၢ်စုကဝဲၤသ့ၣ်တဖၣ်န့ၣ် မ်ကဃုသ့ၣ်ညါက့ၤဝဲ အထူအထံး, ဒီးကဃုသ့ၣ်ညါက့ၤဝဲအလီၢ်ကျဲ, ဒီးကဃုသ့ၣ်ညါက့ၤဝဲတၢ်အုၣ်သီ evidence သ့ၣ်တဖၣ် လီၤတံၢ်လီၤဆဲးန့ၣ် မ့ၢ်ပတၢ်လၢအဘဲဒိတဲန့ၣ်လီၤ. မ့ၢ်တဃုသ့ၣ်ညါဘၣ်ဝဲဒၣ်ဒီး ကမ့ၢ်တၢ်တခါလၢအဒုးသ့ၣ်ညါ ကမၣ်ဝဲဒၣ်ထံဖိကီၢ်ဖိလၢတၢ်လီၢ်ယံၤ, ဒီးထံဖိကီၢ်ဖိလၢအမၤတံာ်တာ်ပၢၢ်ဆၢ လၢတၢ်သးအိၣ်နီၢ်နီၢ်အပူၤန့ၣ် မ့ၢ်တၢ်လၢအဘဲဒိတဲန့ၣ်လီၤ. ဘၣ်ဃးလၢတၢ်ကဆှၢက့ၤဝဲဒၣ်တၢ်စုကဝဲၤန့ၣ် အိၣ်ဒၣ်လၢပယီၤသ့ၣ်တဖၣ်န့ၣ် အမူဒါလၢဃ့ဝဲဒီးတဲဖျါဒီးလၢ social media အပူၤန့ၣ်လီၤ. နာ်က့န့ၣ် ခီဖျိလၢအဝဲန့ၣ်န့ၣ် ပှၤတဃ့နီတဂၤဘၣ်, ဒီးမတၤတဂၤမး ပှၤမ့ၢ်ဃ့ဒၣ်ကယုၢ်န့ၣ် တဟ့ၣ်ဝဲဒၣ်ဘၣ်အဃိသတးန့ၣ်န့ၣ် အဝဲဒၣ် ခီပညီန့ၣ် ခီပညီန့ၣ် ပှၤတဃ့ ပှၤဃ့မ့ၢ်နီၤ, နပှၤတဟ့ၣ်က့ၤတၢ်စုကဝဲၤဘၣ်အဃိသတးန့ၣ် က့ၤဝဲထဲအကစၢ်န့ၣ် က့ၤဝဲတဘူၣ်ဘၣ်, အဃိသတးန့ၣ် ကဲထီၣ်ဝဲဒၣ် တၢ်ကီတၢ်ခဲဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ် ပကွဲကညီမုၣ်ဖိသ့ၣ်တဖၣ် ပကြၢးဆိကမိၣ် ဒီးပကြၢးပာ်သူၣ်ပာ်သး လၢတၢ်ဂ့ၢ်ဝဲလီၤတံၢ်လီၤဆဲး, ဒီးပကဘၣ်သမံထံတၢ်ဂ့ၢ်တၢ်ကျိၤန့ၣ် လီၤတံၢ်လီၤဆဲးန့ၣ်လီၤ. ပမ့ၢ်သမံထံအီၤဒီး အဝဲကဲထီၣ်ဝဲဒၣ်တၢ်တခါလၢ အလီၤဆိကမိၣ်ဒီးကဲထီၣ်ဒၣ်တၢ်သဘံၣ်သဘုၣ်လၢ ပပှၤကလုာ်အဂီၢ်န့ၣ် ပတဲသ့ဝဲဒၣ်န့ၣ်လီၤ. ဒီးတၢ်ကစီၣ်ဟီန့ၣ် ဟးထီၣ်ဝဲဒၣ်ကလုာ်ကလုာ်လီၤ. ဘၣ်ဆၣ်န့ၣ်လၢအကျါဟီန့ၣ် ခီဖျိလၢအဝဲန့ၣ်န့ၣ် ပှၤကမျၢၢ် ပကတဲသုးဖိသုးမါ ဒီးသုးဖိသ့ၣ်တဖၣ်န့ၣ် ခဲအံၤန့ၣ် ပယီၤအသုးပာ်ကမၣ်အီၤဒိၣ်ဒိၣ်မုၢ်မုၢ် လၢအဝဲန့ၣ်န့ၣ် တဟ့ၣ်ဝဲဒၣ် အခီပညီပှၤလၢအထူၣ်ဖျဲးထီၣ်ဖဲမၠၣ်ဝတံၣ်သ့ၣ်တဖၣ် က့ၤအးလီၤတၢ်စုကဝဲၤမ့ၢ်ဂ့ၤ, ဟံၣ်ဖိဃီဖိမ့ၢ်ဂ့ၤ, ဒီးဟံၣ်ဒူၣ်ဃီထၢမ့ၢ်ဂ့ၤန့ၣ် တၢ်ပာ်ဒ့ၣ်ပာ်ကမၣ်ဝဲဒၣ် KNU လၢအဝဲန့ၣ်န့ၣ် ခီဖျိလၢတပျဲက့ၤဝဲဘၣ်, ဒီးတပျၢ်ဖျဲးဝဲဘၣ်အဃိသတးန့ၣ် ကဘီယူၤလၢအဟဲနုာ်လီၤဒၣ်လၢ မဲဆီသ့ၣ်တဖၣ်န့ၣ် ကဘၣ်က့ၤခီလီဝဲဒၣ်န့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်, ဒီးအဝဲန့ၣ်မ့ၢ်စ့ၢ်ကီးတၢ်ကပာ်ကမၣ်ဝဲဒၣ် KNU ဒိၣ်ဒိၣ်မုၢ်မုၢ်လၢတၢ်ဂ့ၢ်ဝဲန့ၣ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤန့ၣ် ပကခိးကွၢ်လၢ်သ့န့ၣ် ပကွၢ်လၢ်သး ဒီးပကွၢ်လၢ် ပှၤကညီန့ၣ် ပကွၢ်လၢ်တၢ်မၤန့ၣ်မ့ၢ်ဝဲဒၣ်တၢ်လၢပအဲၣ်ဒိးတဲ ဒီးပအဲၣ်ဒိးဒုးသ့ၣ်ညါလီၤ. ပဝဲကညီမုၣ်ဖိသ့ၣ်တဖၣ် ပအိၣ်လၢလီၢ်ကၠံမ့ၢ်ဂ့ၤ လီၢ်ဘိမ့ၢ်ဂ့ၤန့ၣ် တဘၣ်ကနၣ်ဒၣ်ထဲပနၢ်ဟူအီၤတဂ့ၤ, ဒီးခိးကွၢ်လၢ်တၢ်တုၤလၢကတၢၢ်, ဒီးပဲာ်ထံနီၤဖးသကိးန့ၣ် မ့ၢ်တၢ်လၢပအဲၣ်ဒိးတဲလီၤ. ညါဟီဒီး တၢ်လၢယအဲၣ်ဒိးတဲဒ်ကမ့ၢ်ဒၣ်ပှဲၤလီၤ. ယအဲၣ်ဒိးတဲထွဲက့ၤဝဲဒၣ် တၢ်ခံ, ယအဲၣ်ဒိးတဲထွဲက့ၤဝဲဒၣ် တၢ်လၢပှၤတဲ, ဒီးယအဲၣ်ဒိးတဲထွဲက့ၤဝဲဒၣ်တၢ်လၢ အမၤသးလၢမၠၣ်ဝတံၣ်သ့ၣ်တဖၣ်န့ၣ်လီၤ. တဘၣ်ဆိကမိၣ်လၢပပှၤကလုာ်အခိၣ်နၢ်, ဒီးပှၤကလုာ်ထံဖိကီၢ်ဖိလၢအအိၣ်တ့ၢ်ဒီးမၤတ့ၢ်တၢ်သ့ၣ်တဖၣ်န့ၣ် ပှၤအိၣ်မံခ့မံတပံၤကီထဲန့ၣ်ဘၣ်, တညးကီထဲန့ၣ်ဘၣ်မ့ၢ်နီၤ. တၢ်ဒုးတၢ်ယၤဟီဒီးလဲၤဝဲဒၣ် အသးတဆီဘၣ်တဆီ တဆီဘၣ်တဆီ ဖးယံာ်ညါလံ. နပတီၢ်မ့ၢ်အိၣ်လီၤဖဲလၢ ပကဘၣ်ဟ့ၣ်က့ၤဒုၣ်ဒါကျိၤ, ဒီးပကဘၣ်ပျၢ်ဖျဲးက့ၤအကစၢ်ဟီဒီး အဝဲန့ၣ်ဟီဒီး ဆိကမိၣ်သးတၢ်ဆၢန့ၣ်ဟီဒီးအိၣ်ဒၣ်လၢ ပှၤတဲ ဒီးပှၤ တမ့ၢ်တၢ်လၢအလီၤတံၢ်လီၤဆဲးမ့ၢ်နီၤ. တၢ်လၢပအဲၣ်ဒိးတဲဟီဒီး မ့ၢ်ဒၣ်သ့ၣ်တဖၣ်န့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံပှဲၤဂ့ၤပှဲၤဘါ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်လၢ ယအဲၣ်ဒိးဆၢဂ့ၤဆၢဝါဒီး ဒုးသ့ၣ်ညါသုန့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂ့ၤပှဲၤဘါ ကိးဆၢကတီၢ်ဒဲးန့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲလီၤ. တၢ်ဘျုး.